တၢ်ဃုထၢန့ၢ်ဝဲလၢတနံၤညါမး, မ့ၢ် အဝဲတၢ်ဘၣ်သူၣ်ဘၣ်သးလၢ တၢ်လီၤပှီၢ်န့ၣ် တၢ်ဆူခီယကလဲၤလၢအခီၣ်ထံးစဲးဖိနီၤ, အဝဲအံၤ မ့ၢ်ဝဲဒၣ်တၢ်သူၣ်လီၤသးလီၤနီၢ်နီၢ်လီၤနီၤ. ဖုဧါ, လၢနကါခိၣ်န့ၣ် ယအိၣ်တၢ်လီၢ်ခံဖီၣ်ဝဲဂၤန့ၣ်လီၤ, လဲၤကါတကိးလဲၣ်, လဲၤကါတကိးလၢတၢ်ခိၣ်ပာ်တ့ၢ်ဝဲ, တၢ်ခိၣ်ပာ်တ့ၢ်, ကိးညၣ်မး ထံဖိတယၤလီၤ, အညၣ်လဲၤလဲၤန့ၣ်လီၤ. မၤနီၣ် 5 ကံလိမံၤန့ၣ်လီၤ, ဒီးကစးလၢတၢ်ခါဒီးကစၢ်ဘၣ်လီၤက့လီၤ. မၤမၤဃါဘၣ်ကၠီၤဒီးလီၤ. ဒိးန့ၣ် အဝဲ တနံၤညါဒ် ပတိလီၤသးလၢအမဲရကၤပှၤဖိသၣ်နီၤ ဟဲက့ၤဒ် အတိလၢဒဲန့ၣ် ဒဲန့ၣ် မၢအီၣ်ကိးဂၤလီၤဝဲ, ကဘၣ်ကၠီၤထီၣ်ကၠီၤ, ခဲကီးအံၤ ပကလဲၤထီၣ်လၢကစၢၢ်ခိၣ်နီၤ ပလဲၤပှ့ၤန့ၢ်ပှၤ တၢ်ကူၣ်စၢၤတၢ်မၤစၢၤလၢကစၢၢ်ခိၣ်ကျိကျါ, တၢ်တဂၤဒ်ဆိကမိၣ်တလိၣ်တဲမံၤဘၣ် သုသ့ၣ်ညါလီၤ, တလိၣ်တဲမံၤဘၣ်န့ၣ် ညါအံၤန့ၣ်ဒီး ဘၣ်စံးဘျုးစံးဖှိၣ်ဘၣ် အဘတီမဲတရံး, အဝဲဒၣ် ကလဲၤထီၣ်ဆၢယၤလၢကစၢၢ်ခိၣ်, ပကဆၢထၢၣ်အဘတီကါ, တၢ်တနံၤညါအံၤ, ခဲကီးပလဲၤမ့ၢ်တုၤလၢန့ၣ်ဘၣ်ဒီး ပကဒိဒီးတၢ်ဂီၤမူတကုာ်ဒီးနီၤ. အပှဲၤလိာ်ကါနီၤ. အဝဲအံၤ ပှၤကီၢ်ချၢဟဲက့ၤတုၤကျိကျိဘၣ်မၢအီၣ်မ့ၢ်ကးက့ၤဖိ, ပှၤကီၢ်ချၢပှဲၤဒၣ်, ပကပာ်လီၤဘုဘ့ၣ်ဘုသးနီၤ, ကးဘုသးအိၣ်လၢကးလီၢ်ခံန့ၣ်, ဘျီန့ၣ် ပကကၠီလီၤ ပကရဲၣ်လီၤဖဲအံၤ, အဟံးတၢ်မၤစၢၤ, ဟဲက့ၤလၢပှၤကီၢ်ချၢယၤဒ်သိးယတဲလီၤဘၣ်မၢအီၣ်မ့ၢ်ဆူၣ်က့ၤဖိ, ကၠီလီၤလံ, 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 တဂၤန့ၣ်ခံတဲ တဂၤန့ၣ်ခံတဲ ထံကီၢ်န့ၣ် ပြးကလးနီၤ ပၢ်ဒီးမိၢ်ဂံၢ်ဃ့ ဒီးအံသၣ် ဒီးဆိကမိၣ် ဒီးမါမး ဒီးညၣ်ဃ့ ဒီးသိ ဒီး ဟဲဆိကမိၣ်လံခီ, တၢ်ခါအံၤထိးညၣ်နီၤ, တၢ်ခါဒုးမ့ၢ်ဘၣ်တၢ် ဒီမုၢ်ဂၤ, သုသး, တၢ်နံၤညါအံၤဘၣ်စံးဘျုးဘၣ်အီဘီတီဖးဒိၣ်ညါနီၤ, အဝဲဒၣ် ဟဲတီဆှၢန့ၢ်ယၤဘုဘ့ၣ်ဘုသးသ့ၣ်တဖၣ်, အီဘီတီ အီဘီတီမဲၢ်တရံးနီၤ, ဘၣ်စံးဘျုးဘၣ် နၤယိးဖးစၣ် အံၤဂၤန့ၣ် ပကိးမံၤလၢဒ့ခွါဆၣ်ဆါ အဝဲဟဲနီၣ်လံယကါ နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တနံၤညါယဟဲတုၤကဒီးဝဲဒၣ်လၢတၢ်လီၢ်ပကိးဝဲဒၣ်လၢတီးပျၢ်ဒ့နီၤ, သဝီတဖျၢၣ်အံၤန့ၣ်ဒီး ယဟဲထံၣ်လီၤဝဲဒၣ်သးဒီးယဒိၣ်မုၢ်လံၤမုၢ်ပှၢ်သ့ၣ်တဖၣ်အံၤနီၤ, တနီၤနီၤန့ၣ်ဒီး မ့ၢ်ဝဲဒၣ်ပဒီပုၢ်ဝဲၢ်နီၤ, ဟဲလၢကီၢ်ပူၤနီၤ, ဟဲဃုတူၢ်လဲၤ ဟဲဃုတူၢ်ငါ, အဃိသတးဒီးန့ၣ်ဒီး တၢ်နအိၣ်လၢပှၤကဆူးကတ့ၤယဲၢ်မ့ၢ်နးတချုးက့လီၤနီၤ, ဒီးတနီၤနီၤဒီးမ့ၢ်ပှၤထူလံၤဖဲအံၤနီၤ, အဃိသတးဒီးန့ၣ်နီၤ, တၢ်ဖံးစၢၤမၤစၢၤတဘျီညါ ယကပာ်ဖျါထီၣ်ဆိပာ်စၢၤပှၤလၢအမၤစၢၤတၢ်သ့ၣ်တဖၣ် မံၤသၣ်အိၣ်ဝဲဒၣ်ခံဂၤ, ပှၤတိခိၣ်တဂၤန့ၣ် ပကိးဝဲဒၣ်မံၤလၢစံးဘျုး ဒီးပှၤဟံၣ်ဖိဃီဖိ, တၢ်တဂၤအံၤန့ၣ် အဝဲအိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢကဲမီၤ လၢ Oklahoma ကီၢ်အမဲရကၤန့ၣ်လီၤ. မၤစၢၤဝဲဒၣ် တၢ်မၤစၢၤတဘျီညါအံၤန့ၣ် ဒူၣ်ဖိထၢဖိယဲၢ်ဒူၣ်အဂီၢ် စ့ 1 ကလးနီၤ, ပလဲၤပှ့ၤဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. ဆူမဲာ်ညါတဒူၣ်ကဒီးနီၤ, တၢ်တဒူၣ်အံၤကိးဝဲဒၣ်မံၤလၢ တံကဲး ဒီးပှၤဟံၣ်ဖိဃီဖိနီၤ, အဝဲအိၣ်လၢကီၢ်နီၣ်ဝ့ မၤစၢၤစ့ၢ်ကီးဝဲဒၣ်ပှၤဘၣ်ကီဘၣ်ခဲ ဒူၣ်ဖိထၢဖိခဲလၢာ်ယဲၢ်ဒူၣ်နီၤ, 1 ကလးဘၣ်န့ၣ်လီၤ. ခဲလၢာ်န့ၣ် စ့န့ၣ် ပပာ်ဖှိၣ်န့ၣ်ဒီး 2 ကလးနီၤ, 2 ကလးဘျီန့ၣ်ဒီး ပလဲၤပှ့ၤဝဲဒၣ်ဒ်သိးဒီးသုထံၣ်သ့ၣ်တဖၣ်အံၤနီၤ, ပာ်ဝဲဒၣ်ဒီးထိးညၣ် ပာ်ဒီးညၣ်ဒၢ ပာ်ဒီးသိ ပာ်ဒီးအံသၣ်ဆိကမိၣ် ညၣ်ဃ့ ဝံၤဘျီန့ၣ်ဒီး မိၢ်ဂံၤသၣ် ဒီးမါမၣ် ဝံၤဘျီန့ၣ်ဒီး အဝဲဟုသးနီၤ, တၢ်လၢအရ့ဒိၣ်ကတၢၢ်န့ၣ် တၢ်သ့ၣ်တဖၣ်အံၤလီၤ. ဟုသးမ့ၢ်တၢ်လၢအရ့ဒိၣ်နီၢ်မးနီၤ, ပှၤကိးနီၢ်ဂၤဒဲးလၢအဆၢထၢၣ်ဖဲအံၤန့ၣ် အအီၣ်ဟုသးကိးဂၤဒဲးလီၤ. အတအီၣ်ဟုသးဘၣ်အိၣ်နီတဂၤဘၣ်. အါ တဲဝဲဒၣ်, နဲဒၣ်နအီၣ်က့ၤမ့ၢ်ယၤဟုသး, နဲဒၣ်နအီၣ်က့ၤနီၤ, အီၣ်ကိးဂၤလီၤ. ထံၣ်အန့ၣ် ယတဲနၤနီတဂၤဘၣ်, ပှၤတအီၣ်ဟုသးဘၣ်အိၣ်နီတဂၤဘၣ်နီၤ. ကီးလၢဝါနာ်က့န့ၣ် ဟဲလၢယိၤကီၢ်န့ၣ် အီၣ်ဟုသးက့ၤလီၤ. တဲတၢ်ညါကိးယူပူၤသးဂ့ၤဒီး, ကဲ အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်စံးဘျုး ဒီးတံကဲးသ့ၣ်တဖၣ်ဒိၣ်မးနီၤ, လၢနတၢ်ဖံးစၢၤမၤစၢၤတဘျီညါအံၤဒီး ဖဲပှ့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် လၢာ်ဝဲဒၣ် 2 ကလးတဲာ်တန့ၢ်ကလးလီၤ. အဃိသတးဒီးန့ၣ်နီၤ ပှၤလၢပကဟ့ၣ်တၢ်မၤစၢၤန့ၣ် ခဲလၢာ်အဒူၣ် 10 နီၤ, တိခိၣ်တဂၤန့ၣ် အမံၤဝဲဒၣ်လၢနီၢ်ပံၣ် တဲဝဲဒၣ် ဖဲလဲၣ်ဂၤလဲၣ်နီၢ်ပံၣ် နၤနီၤ နမံၤနီၢ်ပံၣ်, ခံဂၤတဂၤန့ၣ် ကဒုဖီ ဖဲလဲၣ်ဂၤလဲၣ် နၤနီၤ, ကဒုဖီ သၢဂၤတဂၤန့ၣ် ဖရံးစက့လး ဖဲလဲၣ်ဂၤလဲၣ် နၤနီၤ, ဝံၤဘျီန့ၣ် ဆူမဲာ်ညါတဂၤန့ၣ် အဲၣ်လၢဆးမူ နၤနီၤ အဲၣ်လၢဆးမူ, ဝံၤဘျီန့ၣ် ယဲၢ်ဂၤတဂၤန့ၣ် စီၤကျ့ၤထူ ယဆိကမိၣ်ကမ့ၢ်တၢ်တဂၤန့ၣ်လီၤ. စီၤကျ့ၤထူဒုတမ့ၢ်တၢ်ဂၤအံၤဘၣ်, စီၤန့ၣ်တၢ်ပှၤပိာ်ခွါအမံၤနီၤ. ဝံၤဘျီန့ၣ် ဆူမဲာ်ညါတဂၤန့ၣ် နီၢ်ထူတဲဝဲဒၣ်, ဖဲလဲၣ်ဂၤလဲၣ်, ဖဲလဲၣ် လၢနၤန့ၣ် နီၢ်ထူ, နီၢ်ထူဝံၤဘျီန့ၣ် ဆူမဲာ်ညါတဂၤန့ၣ် မုၣ်ဃု, ဖဲလဲၣ်ဂၤလီၤ နၤလီၤနီၤ မုၣ်ဃု, တၢ်တဂၤန့ၣ် အတဒါမ့ၢ်အဝဲကိးလီၤန့ၣ် တဒါ အိၣ်လွံၢ်ဂၤ, တၢ်တဂၤအံၤ အတဒါ, တၢ်လၢတဲ အတဒါ အိၣ်လွံၢ်ဂၤနီၤ, လဲၤတုၤဖဲလီၤမုၢ်ကီၢ် မုၣ်ဃုဝံၤယၤ, မုၣ်ဃုနီၤမ့ၢ်ဧါ, ဆူမဲာ်ညါတဂၤန့ၣ် မုၣ်ဒွဲဒီး, မုၣ်ဃုဘျီမုၣ်ဒွဲဖဲလီၤ, နၤလီၤ မုၣ်ဒွဲ အပှၤတၢ်အိၣ်ဘူး ယခီၣ်ထံး, မုၣ်ဒွဲ, ကဲခွံဂၤတဂၤန့ၣ် နီၢ်တ့ၤတဲဝဲဒၣ်, လၢတၢ်နၢၣ်ထံးတဂၤန့ၣ်နီၤ ယတဲလိာ်ကွဲအီၤမုၢ်ကီၢ် ယတဲအီၤပှၢ်နဲနမံၤခါန့ၣ်, အဝဲဒၣ်မ့ၢ်ဧါ, အကိးလၢနီၢ်န့ၣ် ကနၣ်မုာ်လီၤ, မ့ၢ်ကိးလၢမုၢ်အတ့ၤခါန့ၣ် ဘၣ်ဒိဆါကဲး, အဃိသတးမံၤလၢနီၢ်တ့ၤ, ကဲအကတၢၢ်တဂၤ ပကိးအမံၤလၢကိးက့ နဲဒၣ်လီၤနီၤ, ကဲအဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် ဒ်သိးဒီးယတဲဖျါထီၣ်မုၢ်ကီၢ်န့ၣ်လီၤ, တနီၤနီၤန့ၣ်ဒီးမ့ၢ်ဝဲဒၣ်ပှၤထူလံၤဖဲအံၤ, တနီၤနီၤန့ၣ်ဒီးမ့ၢ်ဝဲဒၣ်ပှၤဟဲဃုဖံးဃုမၤ လၢကစၢၢ်ခိၣ်ကလိကျါ, အဃိသတးဒီးတၢ်အိၣ်မူန့ၣ်ဒုးတမ့ၢ်လၢဘီၣ်တလီၢ်နီတဂၤဘၣ်, နဲဒၣ်န့ၣ်လဲၤဝံအီၣ်ဘၣ်ဘီၣ်ဘျီယၤလၢညါ, တမ့ၢ်ဘၣ်လၢညါမး, အဃိသတးဒီးတဘီၣ်တလီၢ်နီတဂၤဘၣ်နီၤ, လဲၤဝံဘီၣ်တဃာ်န့ၣ် မ့ၢ်ကန့ၢ်ယပှဲၤဘီၣ်လဲၣ် တမၢန့ၣ်ယၤ, တဝဲဒၣ် မ့ၢ်ဧါ, တၢ်ဃိသတးဒီးတဘီၣ်တလီၢ်နီတဂၤဘၣ်, ခဲခါန့ၣ်တဲမၤပ့ၣ်လၢၤဘၣ်နီၤ, ဟးကဲလၢၤဘၣ်, ထဲနၤတဂ့ၤ ယဲဒၣ်န့ၣ် ပှၤယလဲၤလီၤပျးတၢ်ဘံတၢ်ကပၤလီၤ ယဘၣ်ဟဲကထီၣ်လွံၢ်ခီခီၣ်န့ၣ် ဟးဖ့ၣ်နီၣ် ဟးဖ့ၣ်သ့ၣ်ကတၢၢ်တၢၢ်ကျဲ, မ့မ့ၢ်ယၤန့ၣ် ဟဲကထီၣ်တပၤလၢၤဒီး တၢ်ဘျ့တၢ်ဘျ့နီၤ, အဃိသတးဒီးန့ၣ် အဝဲအံၤန့ၣ် မ့ၢ်ဝဲဒၣ်ပှၤလၢပကဟဲဟ့ၣ် အသုဝဲသ့ၣ်တဖၣ်တၢ်မၤစၢၤန့ၣ်လီၤ. မ့ၢ်နသးခုယၤ သးခုလီၤနီၤ. န့ၢ်အီၣ်ဘၣ်အဝဲဒၣ်ဒီးဘုသး န့ၢ်အီၣ်ဘၣ်ဒီးအံသၣ်ဒီးဆိကမိၣ်နီၤ ဒီးထိးညၣ်နီၤဆိန့ၣ် ထိးညၣ်တခါန့ၣ် နဘၣ်က့ၤဖီအီၣ်က့ၤကီးလီၤ. နပာ်ဂၤသၢသီဘျီ တမ့ၢ်တၢ်ဂ့ၤလၢၤဘၣ်. ဘၣ်တမီသ့ဒၣ် တဂၤ 1 ကံလိ တဂၤ 1 ကံလိလီၤ. အဃိသတးဒီးန့ၣ်ဒီး အဝဲဒၣ်တနံၤညါအံၤန့ၣ်ဒီး ပဟဲဟ့ၣ်သုတၢ်ဒီး ယဆိကမိၣ်သးလၢ ပကဘၣ်ဃုထၢထီၣ်အခၢၣ်စးတဂၤသ့နီၤ လၢကဘၣ်ကတိၤစံးဘျုးစံးဖှိၣ်က့ၤတၢ် မၤစဲးဖိဧါနဲ ဘၣ်ဘၣ်ဝဲသုပှၤတဂၤ မၤလၢယဒိၣ်မုၣ်ပှၢ်ဂၤန့ၣ်ဧါ မၤလၢယဒိၣ်မုၣ်ပှၢ်ဂၤဒ်ကဲ မၤဟိလီၤလၢယဒိၣ်မုၣ်ပှၢ်အတၢ်လီၢ်စဲးဖိ ကဲကတိၤစံးဘျုးစံးဖှိၣ်ဆိၣ်ဂ့ၤဆိၣ်ဝါက့ၤပှၤလၢအမၤစၢၤတၢ်ထံၣ်နီၤ. မ့ၢ်ပှၤလၢကီၢ်ချၢလီၤ. ပှၤလၢကီၢ်ချၢအိၣ်ဝဲဒၣ်လၢကီၢ်နီၣ်ဝ့တဂၤ အမဲရကၤတဂၤ မ့ၢ်မ့ၢ် စံးဘျုးဘၣ်ဖိဒိၣ်မုၣ်လၢအမဲရကၤနီၤ ကီၢ်နီၣ်ဝ့ ဖိဒိၣ်ခွါ ဖိဒိၣ်ခွါ ဖိဒိၣ်ခွါတဂၤ ဖိဒိၣ်ခွါခံဂၤလၢ ကစၢ်ယွၤ တၢ်ဃုထၢန့ၢ်ဝဲလၢတနံၤညါမး မ့ၢ် အဝဲတၢ်ဘၣ်သူၣ်ဘၣ်သးလၢ တၢ်လီၤပှၤမ့ၢ်တၢ်ဆူခီယကလဲၤလၢအခီၣ်ထံးစဲးဖိနီၤ အဝဲအံၤ မ့ၢ်ဝဲဒၣ်တၢ်သူၣ်လီၤသးလီၤနီၢ်နီၢ်လီၤနီၤ ခီပညီန့ၣ်ဒီး တၢ်မ့ၢ်ဘၣ်ကတၢၢ်လၢပှၤတဂၤ တဘၣ်နီတမံၤဘၣ် ပနၢ်ပၢၢ်လီၤ ကဟီၣ်ဆိဒၣ်ဝဲမ့ၢ် အဝဲမ့ၢ်တၢ်သူၣ်ခုသးခုပနီၣ်လီၤနီၤ. ကစၢ်ယွၤဒိၣ်မး တဝီညါဒီးမ့ၢ်လၢ ကစၢ်ယွၤတၢ်ဃုထၢန့ၢ်ဝဲလၢ အမဲရကၤမး ဖိဒိၣ်ခွါတဂၤန့ၣ်ဒီး ခါဆူညါဒီး ဘၣ်ဘျုးဘၣ်ဆိၣ်ဂ့ၤအါ ခါဆူညါမး ဘၣ်ဆိၣ်ဂ့ၤဒိၣ်မး ယမၤတုၤဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပခၢၣ်စး အတၢ်ကတိၤစံးဘျုးစံးဖှိၣ်န့ၣ်လီၤ. အဝဲဒၣ်သးခု ဒီး အမဲာ်ထံလီၤ မ့ၢ်တဲလိၤလိၤ အဃိသတးဒီးန့ၣ်ဒီး အဝဲအံၤဒီး ပကတဲတ့ၢ်မးလၢမ့ၢ်တၢ်သးခု မ့ၢ်တၢ်သးခုဖးဒိၣ်လီၤ. လၢအဝဲဒၣ်ပမၤစၢၤဘၣ်ပှၤလၢအနီၢ်ဖှီၣ်နီၢ်နးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ယဆိကမိၣ်သးလၢပကမၤကတၢၢ်ကညီတၢ်ဂီၤမူတကုာ်ညါအံၤထဲထဲလီၤအသးနီၤ. အီတခါဒံး အဝဲတဘျီညါအံၤ ပတၢ်ဟဲန့ၣ်ဒီး ပဘၣ်စံးဘျုးဘၣ် အဘတီဖဲမဲၢ်တရံး လၢအဝဲဒၣ် ဟဲဆှၢပှၤဒီးအကါအိၣ်လၢန့ၣ်နီၤ, ဟဲဆှၢပှၤအကါ ဟဲဆှၢခီလီၤလီၤ. ဖဲတၢ်လိၣ်တၢ်ဆှါအိၣ်ထီၣ်လၢကျဲတဘိအံၤတဘျီလၢ်လၢ်န့ၣ်ဒီး ပကတဲတ့ၢ်မးလၢဆၢၣ်စၢၤအီၣ်သ့ထီဘိလီၤ. စံးဘျုးဘၣ်ဒ့ခွါဆၣ်ဆါ လၢဟဲနီၣ်ဆှၢကါ ဝံၤဘျီန့ၣ်ဒီး နၤယိး လၢ อบต. မဲၢ်တရံး ပကိး နၤယိးဖးစၣ် လၢအဝဲဒၣ်မ့ၢ်ခိၣ်နၢ်တဂၤလၢလီၤအဲၣ်လီၤကွံဒိၣ်မး ဖဲလိၣ်ဘၣ်တဘျီလၢ်လၢ်န့ၣ် အဝဲဒၣ်သုးကျဲၤတၢ်အဂ့ၤကတၢၢ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ဘုဘ့ၣ်ဘုသးသ့ၣ်တဖၣ်ဒီး ယဆိကမိၣ်သးလၢပကဟ့ၣ်လီၤဘၣ်ဒီညီတစဲးဖိ အဝဲအံၤနီၤ ကဲက့ၤဝဲဒၣ်လၢပဟ့ၣ်လီၤလံ ဟံးတစဲးဖိနီၤ ကဲက့ၤဝဲဒၣ်တၢ်အုၣ်သးတခါနီၤ လၢပစံးဘျုးစံးဖှိၣ်က့ၤသုနီၤ လၢသုတၢ်မၤစၢၤသ့ၣ်တဖၣ်န့ၣ်ဒီး အစ့နီၣ်ဂံၢ်နီၣ်ဒွးန့ၣ် 2 ကလးနီၤ ပမၤစၢၤဘၣ်ဒၢးအဖျၢၣ် 10 ညါန့ၣ်လီၤ. အဃိသတးန့ၣ်ဒီး ပစံးဘျုးစံးဖှိၣ်က့ၤသုဒိၣ်မးန့ၣ်လီၤ. ကဲအကတၢၢ်န့ၣ်ဒီး ပကတဲညီတၢ်ဘျုးတထံၣ်ဧါ တဘျီဃီ ယကတဲလီၤတၢ်ခံသၢဘၣ် ပတဲတၢ်ဘျုးနီၤ တၢ ခံ သၢ တၢ်ဘျုး မၤမ့ၢ်ဒိၣ်တစဲးဖိနၤ မၤမ့ၢ်ဒိၣ် တၢ ခံ သၢ တၢ်ဘျုး ကဲ မၤကတၢၢ်ကဆါအံၤလီၤ.